ဂီၤလၢကိးဂၤဒဲးလီၤ. တနံၤညါအံၤမ့ၢ်တၢ်မနုၤမုၢ်နံၤလဲၣ်. ဆံးခါခါန့ၣ်မ့ၢ်တၢ်မနုၤမုၢ်နံၤလဲၣ်. တၢ်ဒိၣ်အမုၢ်နံၤ, သၢခါတခါတၢ်မနုၤလဲၣ်, တၢ်ဆိၣ်ဂ့ၤအမုၢ်နံၤ. အဃိဒီးပသ့ၣ်ညါဒၣ်ပၢ်မုၢ်နံၤလီၤ. အဂၤဆံးခါပတသ့ၣ်ညါဘၣ်. မ့ၢ်လၢပမၤပတဲလၢပၢ်မုၢ်နံၤ ပှၤအါဂၤတဲ, အဃိဒီးပတဲပၢ်မုၢ်နံၤလီၤ. အါနီၢ်နီၢ်န့ၣ် အိၣ်လၢပျၢၤလံၤလံၤလီၤ. တၢ်ဆိၣ်ဂ့ၤအမုၢ်နံၤဧါ, တၢ်ဒိၣ်အမုၢ်နံၤဧါ အိၣ်လၢပျၢၤလံၤ ပတပာ်သူၣ်ပာ်သးဘၣ်. အဃိဒီး တနံၤတနံၤတၢ်ဃုသီ ကစၢ်ယွၤအဂီၢ်အိၣ်ထဲတသီလီၤ. ဘၣ်ဆၣ်တမ့ၢ်ကစၢ်ယွၤအဂီၢ် မ့ၢ်ဒၣ်ပဂီၢ်, မ့ၢ်ဒၣ်လၢပကဘၣ်သုးဘူးသးလၢကစၢ်ယွၤအဂီၢ်ထံမဲာ်ညါ. ပမ့ၢ်ဘၣ်ဆိၣ်ဂ့ၤ အဲၣ်ဒိးဘၣ်ဆိၣ်ဂ့ၤအါနီၢ် ဘါယွၤအါအါ, တနံၤန့ၣ်ဘါယွၤပှဲၤဘျီလဲၣ် စးထီၣ်လၢ down pray လၢမုၢ်ဟါခီ ပကဘၣ်ဆိၣ်ဂ့ၤဒီနံၤလီၤ. ပမ့ၢ်ဘၣ်အဲၣ်ဒိးဘၣ်ဆိၣ်ဂ့ၤတစဲးဒီး ဘါယွၤတစဲး, ပမ့ၢ်တအဲၣ်ဒိးဘၣ်ဆိၣ်ဂ့ၤဒီး ဘါယွၤတဂ့ၤ, အဆိကတၢၢ်န့ၣ်လီၤမး. တဂီၤညါအံၤန့ၣ် ပသရၣ်ဒိၣ်မၤန့ၢ်ကတဲ ဆဲဖိယိာ် သရၣ်ဒိၣ်တဆဲဖိယိာ်နီတခ့နီတခီဘၣ်. ဆဲဖိယိာ်မ့ၢ်တၢ်ဂ့ၢ်တၢ်ကျိၤဒ်လဲၣ် ဒီးယၤမၤန့ၢ်က့ၤတၢ်စီၣ်ဖိ ယဘၣ်တ့ၢ်ဟံးလၢဟံၣ်ဒီး ယလဲၤလၢ မ့ၢ်တုၤလၢ 8 နၣ်ရံၣ်န့ၣ် လၢတၢ်ဖျီ လၢက့ၤတုၤလၢမုၢ်ပထူၣ်လီၤန့ၣ် ယဆဲးကဒါဖိလၢသရၣ်အိၣ် သရၣ်တဲဝဲဒၣ်ဒီး ယဘၣ်ဟဲအုၣ်သးဒီး လၢယပၢ်ဂ့ၢ် တဘျီန့ၣ် မ့ၢ်အိၣ်ယၤတဲမ့ၢ်ယပၢ်ဂ့ၢ်န့ၣ် သရၣ်ဒိၣ်တဲဝဲဒၣ် ယဘၣ်အုၣ်သးလၢယပၢ်ဂ့ၢ်လၢဆိကမိၣ်က့ၤ မ့ၢ်ဘၣ်တဲလၢဖဲလဲၣ်တကွဲလဲၣ် ဖဲလဲၣ်တကွဲလဲၣ်န့ၣ် ဆိကမိၣ်ဆိကမိၣ်ဆိကမိၣ်ဒီး တနၤညါယမံမံမံမ့ၢ်ပျီၢ်သီဒီး ယနီၢ်ကၠါလံဒီး ဆီဒံသီကဘၣ်ယၤနီၢ်ကၠါလံဒီး ယဟဲ အဖျဲၣ်ထီၣ်န့ၣ်မ့ၢ်အဖိတဂၤလီၤ. ယမ့ၢ်ဖိတဂၤဒီး ယတၢ်ဘၣ်ထွဲအါဒၣ်လၢယပၢ်လီၤ. ဘၣ်မနုၤလဲၣ်န့ၣ် ယမိၢ်န့ၣ် တအိၣ်ဘၣ်. စူးကွံာ်သးလၢယအိၣ်တနံၣ်ကတည်းကဒီး ပာ်တ့ၢ်ဒီးယပၢ်, ဒီးယဘၣ်ထွဲအါဒီးယပၢ်, ယသးယီစ့ၢ်အိၣ်ဒီးယပၢ်, ဒီးယပၢ်န့ၣ်ယဒိၣ်ထီၣ်မ့ၢ်ယအိၣ်ကၠိ, ဘၣ်မနုၤလဲၣ်န့ၣ် ပအဝဲန့ၣ်ဘၣ်ထွဲလၢဖိသၣ်လံၤလံၤစ့ၢ်ဒီး အဝဲလဲၤဖဲလဲၣ်ဖဲလဲၣ်န့ၣ် ယပိာ်ခံလီၤ. မ့ၢ်ယအိၣ်ကၠိန့ၣ် ယအိၣ်ကၠိတမုာ်ဘၣ်. ယအိၣ်ကၠိတမုာ်ဘၣ်ဒီး အဝဲန့ၣ်ပိာ်ခံအီၤန့ၣ် အဝဲခါန့ၣ် တၢ်မံၤလၤနီၢ်အီၣ်ဘၣ်ညါ, လဲၤတခွဲအီၣ်ညါ လဲၤကွံာ်အပှၤ, န့ၣ်မ့ၢ်လၢထံကျိကပၤန့ၣ် နီၢ်အီၣ်ဘၣ်ထဲတၢ်ဝံတၢ်ဘဲ, ဒီးယပၢ်န့ၣ် အဝဲတ့ၢ်တၢ်ဖီတၢ်သ့နီၤ, အဝဲခုအခါဒၣ်လဲာ်ခု, နီၢ်အီၣ်န့ၣ်ကသူန့ၣ်တလီၤ ယူၤထံသ့, မ့မ့ၢ်တခွဲဒ်တထံၣ်တခွဲဒၣ်ဘၣ်, မ့ၢ်တခွဲ အဝဲကွံာ်ပှၤသ့, ယူၤထံသ့, အီၣ်ဘၣ်တၢ်ဝံတၢ်ဆၢထီဘိလီၤ. အဃိယၤပိာ်ယပၢ်ခံ, အခါန့ၣ် အဝဲဖီတၢ်သ့, တၢ်လၢယပၢ်မ့ၢ်ဖီတၢ်န့ၣ် အီၣ်န့ၣ်ဘဲဒ်လဲၣ်န့ၣ်, အဝဲလံာ်ပအီတဒုန့ၣ် အဝဲဃ့ၢ်ဝဲလၢဟါခီလီၤန့ၣ်, ဃ့ၢ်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  ဃ့ၢ်လၢဝၣ်ပူၤလီၤ. ဃ့ၢ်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 တုၤလၢမုၢ်ဆါဝါထီၣ်ဘျီန့ၣ် ပနဃုသးဆဲးဖီမ့ၢ်ဆဲးဖီလီၤ. ဆဲးဖီ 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 ဆဲးဖီန့ၣ် တုၤဒၣ်လဲာ်လၢ ဝၣ်ဘိန့ၣ် အနီၢ်ဖီန့ၣ် ထုးထီၣ်န့ၣ် အဝဲထုးတကျးကဒါက့ၤတၢ်ဒိၣ်လၢတၢ်ကိၢ်ပူၤ, ဟါဘျီဒုန့ၣ်လိၣ်တန့ၢ်လၢၤဘၣ်. မ့ၢ်သးအီၣ်န့ၣ် ဘၣ်တိသ့ၣ်ဖးဝၣ်ပူၤလီၤဒု အီၣ်ဒ်သိးပတဲကိးယဲၢ်ပံၤ ဘၣ်သူၣ်ဘၣ်သးနီၤ. အဃိဒီးယမၤန့ၢ်ဘၣ် တၢ်သ့တၢ်ဘၣ်တမံၤအံၤလၢတၢ်တ့ၢ်အီၣ်ဖီလၢယပၢ်အအိၣ်လီၤ. မ့မ့ၢ်ယမိၢ်ဒ်တဲလိၤလီၤန့ၣ် မ့ၢ်တထံၣ်ဘူးန့ၣ်နီၤ အိၣ်ဖျဲၣ်ယၤဝံၤဘျီန့ၣ် မၤယၤဒ်အံၤဒ်လဲၣ်ဘျီ သံသဒၣ်ယၤဘျီဒီး ပာ်တ့ၢ်ယၤဒီးယပၢ်လီၤ. ယဘၣ်အိၣ်မူဒီးယပၢ်, ဒီးယပၢ်န့ၣ် အဝဲမ့ၢ်ပှၤတဂၤလၢ အတဲခု, ခု, အဝဲခုဒ်လဲၣ်န့ၣ် အဝဲ ဖံးတၢ်မၤတၢ်တမံၤဘၣ်တမံၤ တၢ်လၢကဘၣ်မၤန့ၣ် အဝဲတသးလီကီလီၤအဂံၢ်ဘါဘၣ်. ဂံၢ်ဘါလၢအိၣ်န့ၣ်မၤခဲလၢာ်ခဲဆ့လီၤ. တဘျီန့ၣ်တဲဒၣ်သးအိၣ်ဒီးသးသကိး, သးသကိးတဂၤန့ၣ် စံးန့ၢ်သးဘၣ်ဆၣ်န့ၣ် တၢ်ဟ့ၣ်ဂံၢ်န့ၢ်သးလၢအဝဲအဂံၢ်ဘါအိၣ်နီၤ. အဂံၢ်ဘါအိၣ်န့ၣ်ဒီး ကစၢၢ်ခိၣ်ပှၤဘှီဟံၣ်န့ၣ် ပှၤမၤလၢဃီလီၤ. ဃီန့ၣ် တကဒိၣ်တကဒိၣ်န့ၣ် သးကနၣ်ကွၢ်သးဝံတန့ၢ်ဘၣ်. ပှၤဖးနီၢ်ဆံးန့ၢ်သးဝံန့ၣ် သးဘၣ်ယူတၢ်န့ၣ်လီၤန့ၣ်နီၤ. အဝဲဝံဘျီဒု အဝဲတၢ်ဝံညီနုၢ်ဝဲ, ဝံညီနုၢ်ဝဲက့ၤတဲတဲတဲတုၤ သးဝဲသးဝံဒီး သးဝံယီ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  သးဆိကမိၣ်နီၢ်နီၢ်လံ မၤတကဲလၢၤသးပာ်တ့ၢ် သးဘၣ်လဲၤဝံက့ၤသၢဘျီလွံၢ်ဘျီမးန့ၣ်တုၤလၢဟံၣ်နီၤ. အဝဲန့ၣ်မ့ၢ်ပှၤလၢအအိၣ်ဒီး တသးလီလီၤအဂံၢ်ဘါဘၣ် မ့ၢ်ပှၤလၢ တၢ်လၢကမၤတခါန့ၣ် မၤတုၤအကဲထီၣ်လီၤ. အဝဲ တၢ်အဲၣ်ဒိးကဲထီၣ်သ့ၣ်ခိၣ်ဒီး သးအဲၣ်ဒိးတကဲထီၣ်သ့ၣ်ခိၣ်အဃိဒီး ယမိၢ်အတၢ်စုလီၢ်ခီၣ်ခိၣ်လၢအအိၣ်န့ၣ် သဲဆီၣ်မီၢ်ကျီၢ်သ့ၣ်တဖၣ်န့ၣ် အဝဲ ဆါလီၤကွံာ်ဝဲ, ဆါလီၤကွံာ်ဒီးယ့ဒီးဝဲဒီးဖီၣ်ဒီး ကဆီလၢသ့ၣ်ခိၣ်တဂၤ, ယတကိးထီၣ်မံၤဧါ ယမ့ၢ်ကိးထီၣ်မံၤ ပှၤသ့ၣ်ညါကိးဂၤဒဲးလီၤ. ဒီးယ့လီၤယ့လီၤသးဖီၣ်ကဆီန့ၣ် ဒီးသးမၤလၢသ့ၣ်ခိၣ်တဂၤန့ၣ် ဘျီန့ၣ်လၢခံန့ၣ် သးကြၢးဒိးန့ၢ်ဘၣ်ကဆီ တဟ့ၣ်သးကဆီဘၣ်. ဒီးသးကိးပှၤသးဘၣ်ဟ့ၣ်အဘူးအလဲလၢပှၤတဟ့ၣ်သးဘျီဒု သးက့ၤလၢတၢ်သူၣ်ဒူၣ်မုၢ်သးဒူၣ် တၢ်သူၣ်ဒိၣ်သးဖျိးအပူၤလီၤ. အဘျီဒု အသကိးတဂၤမ့ၢ်အိၣ်တဲထီၣ်ဝဲခဲအံၤခဲလီၤ. တၢ်လၢ ရိလဲပၢ်တဂၤန့ၣ် အဝဲ ကိးလီၤသး ဟဲမၢသးကဲအကုၢ် တဟ့ၣ်သးနီတဘ့ၣ်ဘၣ်. လၢယဂၤနာ်က့မးတန့ၢ်ဘၣ်တိၢ်န့ၣ်နီၤ, တန့ၢ်ဘၣ်တိၢ်ဒီးဟ့ၣ်ဝဲတသ့စ့ၢ်ကီးဘၣ်. ဒီးအဝဲ စးထီၣ်ဖဲန့ၣ် ဒီးအဝဲန့ၣ် ဘၣ်ဃးလၢ ကဆီတၢ်ဖံးတၢ်မၤဝဲ ယသးသးဝါသနာတအိၣ်လၢၤဘၣ်. သးဆိကမိၣ်သးထဲ သးမ့ၢ်တဖီၣ်ကဆီ, သးမ့ၢ်ဆါဝဲဒၣ်စုလီၢ်ခီၣ် သးပှ့ၤကဆီဒၣ်လဲာ်န့ၣ်လီၤ. သးအဲၣ်ဒိးဖီၣ်ကဆီနီၤ ဖီၣ်ကဆီ, ပတမၤဒုးသးဒီကဆီ, ဒီဝံၤစၢၤဒီးဖီၣ်ကစီ ဆိၣ်ဂ့ၤကဲအီၤသ့ၣ်ခိၣ်ဧါ တကဲအီၤသ့ၣ်ခိၣ်ဧါ, ဒီး ပတဲလၢတၢ်စုလီၢ်ကီၢ်ခိၣ်ဒၣ်လဲာ်လဲၤဝံၤဝဲနီၤ, ဒီး ဖဲန့ၣ်န့ၣ် အဝဲအဂၤတခါန့ၣ် တၢ်လၢ အဝဲမၤတၢ်သ့အါမးယပၤန့ၣ် အဝဲဘီကျိသ့နီၤ, ဘီကျိစ့ၢ်ကီး ဆ့ကီးလီၤ ဘီကၢ်သ့ကီးလီၤ ဘီကျိကလံၤသ့, ယကနၣ်ကွၢ်မ့ၢ်အိၣ်အဖုတုၤလၢခဲအံၤနီၤ, ဆၢကတီၢ်တၢ်မၤအသးခဲအံၤဒီး အယပၤဒီးကကဲဒီးပှၤဘီ စုကွဲးလဲၤမံၤဟူသးဖျါတဂၤ, ဖဲန့ၣ်အခါန့ၣ် အိၣ်ဒၣ်ပှၤဟးခါအီၤ လံာ်ပအီအတၢ်ဃီၤ ထိၣ်ဂံၢ်ဆီမံၤဒ်န့ၣ်စ့ၢ်, အဝဲ လၢညါန့ၣ် အဝါသနာအိၣ်ဝဲဒၣ်လၢမိဆိတၢ်မၤအဃိဒီး ဒ်သိး သးဘီကျိသ့အဂီၢ်န့ၣ် တၢ်လၢသးကဘၣ်ဘီဘၣ်သ့လီၤ. သးခါကျိန့ၣ် တနွံန့ၣ်ဟးဂီၤတဘျီ, တနွံန့ၣ်ဟးဂီၤတဘျီ, ဖဲန့ၣ်သးအိၣ်န့ၣ် သးကဘၣ်လဲၤလၢဘူၣ်ကိၢ်န့ၣ် တမ့ၢ်တၢ်အဘူၣ်ဘၣ်နီၤ, ဒီနံၤကျဲ, တနွံသးဘၣ်လဲၤတဘျီဒီးသးဆိကမိၣ်အါ တၢ်ခါဒုးတညီဘၣ်, သးဘၣ်ဟဲက့ၤ သးဘၣ်ဃ့ၢ်လီၤကွံာ်လီၤ. သးဃ့ၢ်လီၤကွံာ် ကျိတကိးခဲလၢာ်ခဲဆ့ သးဘၣ်ဘီဒ်လဲၣ်န့ၣ် သးကစၢ်မၤထီၣ်လီၤ မၤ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 လၢခံဒီးကဲထီၣ်နီၤ, ကဲထီၣ်သးတလဲၤဘၣ်လၢၤဘၣ် ဒီးအဝဲကဲထီၣ်ပှၤ အဝဲဘီဝဲကျိသ့, ဖဲန့ၣ်န့ၣ် အဝဲ ပမ့ၢ်တဲလိၣ်အသးသမူတၢ်ဘီကျိလီၤနီၤ, မ့ၢ်တဲလၢ ကီၢ်တီအူကစၢၢ်ပူၤ ဒီတဘ့ၣ်ညါန့ၣ် ပှၤတသ့ၣ်ညါ ယပၤန့ၣ်တအိၣ်ဘၣ်. ဘၣ်မနုၤလဲၣ်န့ၣ် တုၤလၢခဲအံၤနမ့ၢ်လဲၤန့ၣ် အါ နပှၤဘီန့ၣ် ပှၤကျိမး အလဲယၤမး အလဲသးပျီန့ၣ်နီၤ, ပခါန့ၣ်တဟးဂီၤနီတဘျီ, အလ့န့ၣ်တမ့ၢ်လၢအဆူၣ်ဘၣ် တမ့ၢ်လၢအစှၤဘၣ်, နဖျါလီၤတဘျီဃီန့ၣ် ပိာ်တဘျီဃီလီၤနီၤ, ပှၤပတြၢၤတုၤလၢခဲအံၤအလဲယၤအိၣ်ဒံး, ဖဲန့ၣ်အခါန့ၣ် အဝဲဘီကျိဒီး ကွၢ်အံၤသဘီကၢ်လီၤတဲအါ, ပၢ် ဘီလိယၤကျိ မၤတံာ်တာ်ယၤတဂ့ၤ, မၤတံာ်တာ်နသးတဂ့ၤ, ဘျီသးတမုာ်ဘၣ်, အိ နတၢ်စုသ့တၢ်မၤအိၣ်ဝဲအံၤ ဘၣ်မနုၤအဃိ နတလီၢ်ကီယဘၣ်မၤလဲၣ်, တဒုးမၤယၤဘၣ် ယမၤတအဲၣ်ဘၣ် ယမၤတံာ်တာ်လၢယကပၤတဂ့ၤ, ဒီးကွၢ်အဝဲဘီကျိ ယဝါသနာအိၣ် သနာ်က့ဒီး အဝဲတသိၣ်လိယၤစိဒီးယမၤတဘၣ်, ဒီးအဝဲဘီကျိဖဲန့ၣ်အခါန့ၣ် ထံမုၢ်တမုၢ်ကီၢ်တပၢၢ်ဒီး ပယီၤဟဲပှဲၤလၢသဝီပူၤန့ၣ် နဘီကျိပယီၤဟဲထံၣ်ဒီးပယီၤကမၤတံာ်တာ်နၤလီၤ, အဝဲပာ်လီၤကျိဖဲန့ၣ် ဒီးပာ်လီၤဝဲဃဲး, ဘီကျိဆၢကတီၢ်န့ၣ် ပယီၤမ့ၢ်လီၤဟံးဒီးဃဲး အဝဲပိာ်ဃဲး, ပိာ်ဃဲးလၢသ့သ့လီၤ, မၤတၢ်သ့ခဲလၢာ်လီၤ, အဝဲထ့တၢ်လၢသ့ကီလီၤ, အဝဲမၤတၢ်သ့အါမးဒီး ယဲဒုးလူၤတချုးဘၣ်, ယဘီကျိတသ့ဘၣ်, အဝဲ ဒီးပထံၣ်ဘၣ်လၢအဝဲနီၢ်စၢ်ဒၣ်ဝဲန့ၣ် ဘၣ်ဆၣ်ဒီး အဝဲဒ်မ့ၢ်ပိာ်ခွါအသိးန့ၣ် အဝါသနာအိၣ်လၢပိာ်ခွါတၢ်မၤန့ၣ် ဒ်တဲမုၢ်ကဲသိးလီၤ, သးကဖီၣ်ကစီ သးကမၤန့ၢ်ဘၣ်, သးကဲထီၣ်သ့ၣ်ကိၢ် သးကမၤန့ၢ်ဘၣ်အတိၢ်, လၢခံန့ၣ် အဂၤတခါန့ၣ် အဝဲအဝါသနာအိၣ်တၢ်မနုၤလဲၣ်န့ၣ် အဝါသနာလၢ တၢ်လၢယမ့ၢ်မၤတခါအံၤ ကဘၣ်ကဲထီၣ်သရၣ်လီၤ. အဝဲမၤဝဲဒၣ် သးလၢကီလၢဘဲဒီတၢ်မၤ ထံၣ်ဖဲန့ၣ်ဆၢကတီၢ်န့ၣ် ဒူသဝီပူၤန့ၣ် ပှၤတနီၤန့ၣ် အူသံလိာ်သံလိာ်အသးနီၤ မၤဆူးမၤဆါလိာ်အသး, သးဝဲနာ်က့ သးတခီညါဘၣ်, ဒ်သိးသးကကွဲးသးဒူၣ်ဖိထၢဖိကသ့ကနဲၣ်အီၤန့ၣ် သးကဘၣ်ဃုတၢ်ကူၣ်ဘၣ်ကူၣ်သ့လီၤ. ဒီးသးဃုတၢ်ကူၣ်ဘၣ်ကူၣ်သ့န့ၣ် လၢတကးတၢ်ဘၣ်တဲဒၣ် အဝဲတဲပျါယၤမးလၢ စ့အညၣ်လဲၣ်လၢ အဲၣ်ခိၣ်တဖျၢၣ်န့ၣ် သးသူအီၤ သးဃုတၢ်ကူၣ်ဘၣ်ကူၣ်သ့န့ၣ်လၢနီၤ, လၢဖဲန့ၣ်အခါန့ၣ် သးဃုတၢ်ကူၣ်ဘၣ်ကူၣ်သ့ သးသးတမံဒံးဘၣ်, သးဃုတၢ်ကူၣ်ဘၣ်ကူၣ်သ့သ့လံ ဘၣ်ဆၣ်သနာ်က့ဒီး သးလီၤကီဒ်သးကဘီၣ်ကိးဘီၣ်သိၣ်ကဘၣ်ဟဲ, ဘီၣ်သိၣ်ကဘၣ်ဟဲ သးဘၣ်မၤဒ်လဲၣ်န့ၣ် ဖဲန့ၣ်သရၣ်သိၣ်လိသးန့ၣ် ကိးဘီၣ်သိၣ်န့ၣ် ဘၣ်ကိးဒ်အံၤလီၤ. ဒီးဖဲန့ၣ်အခါန့ၣ် နဘၣ်ဟံးလၢချၢကလဲၤကျီလီၤန့ၣ် ဟဲက့ၤဒီး နမ့ၢ်သးကိးစဲမး ယီၤတံၢ်လၢနခီၣ်ညါသး, နဘၣ်ကိး ကိးပျါယလၢညါအံၤကိးတဘၣ်, ဘီၣ်သိၣ် ဘီၣ်သိၣ်ဖိ ဘီၣ်သိၣ်ဟဲက့ၤဟဲက့ၤ, နမ့ၢ်ကိးယၤယၤကမၤ, ယၤမ့ၢ်ကိးနၤနကမၤ, အဝဲတဲပျါလိာ်ယၤဒ်, ဒီးသးကိးဖဲန့ၣ်ဆၢဒီး ဘီၣ်သိၣ်တချ့န့ၣ် နကလၢနခီၣ်ညါသးဖီလာ်န့ၣ် အဝဲ သးသရၣ်တဲဝဲဒၣ်, တၢ်လၢဘီၣ်သိၣ်မ့ၢ်တုၤနခီၣ်ထံးန့ၣ် တဘၣ်ပျံၤဘၣ်, နမ့ၢ်ပျံၤန့ၣ်အီၣ်က့ၤနၤလီၤ. ဖဲန့ၣ်သးဆိကမိၣ် အ့ ခဲက့ၤဘီၣ်သိၣ်မ့ၢ်တုၤန့ၣ် မ့ၢ်အပိာ်စၢ်မၤသးဒ်လဲၣ် သးကပျံၤကအီၣ်သးဘျီန့ၣ်, သး ခီသးပာ်ဒ့ၣ်သးဟါ, သးဟါလီၤခံ ဘီၣ်သိၣ်ဟဲလၢသးလီၢ်ခံလီၤ. ဘီၣ်သိၣ်ဟဲသးလီၢ်ခံလီၤန့ၣ် အခီပညီသးတဒီဘၣ်ဘၣ်မ့ၢ်နီၤ. အတခါန့ၣ် သးလီၤကီလၢ သးကဘၣ်ကဲသရၣ်ဖးဒိၣ်ဂၤလံ, ပတဲလၢမၤ ကဘၣ်အီၣ်နီၤ. အဃိဒီးသးဃုတၢ်ကူၣ်ဘၣ်ကူၣ်သ့ သးမၤနီၤ, သးမၤဒီး ဖဲန့ၣ်အခါန့ၣ် ယဝဲၢ်မ့ၢ်နီၤ, ယဝဲၢ်န့ၣ် အိၣ်မူဒံး, ယဝဲၢ်လၢအဒိၣ်လၢပကအိၣ်ဒံး. ဖဲန့ၣ်အခါန့ၣ် အဝဲလိာ်ကွဲလိာ်ကွဲန့ၣ် လီၤဃံၤ, လီၤဃံၤဒ်သိးပှၤသံလီၤ. ဖဲန့ၣ်ပှၤလဲၤကိးအံၤ နဖိခွါလီၤဃံၤသံလံ. သးဟဲလီၤသးဆိကမိၣ်ပိာ်ခွါ, သးထူတကျးခိၣ်ဒီးတဘီ, သးဖိခွါဂဲၤဆၢထၢၣ်, ပိာ်ခွါ သးဆိကမိၣ်ပိာ်ခွါ, တဘျီခံဘျီ လၢခံန့ၣ် ယဝဲၢ်မုၣ်, ယဝဲၢ်မုၣ်န့ၣ် အဝဲတၢ်ဆါဒီး တၢ်ဆါလီၤန့ၣ် သးပ့ၤနီၣ်သး, ပှၤလဲၤကိးဘၣ်လၢလဲၤဖဲခု, တချုးဟဲက့ၤန့ၣ်လီၤ, ဟဲက့ၤဒီးမၤဘျါန့ၣ်, တဘျီခံဘျီလၢသၢဘျီတဘျီန့ၣ် တချုးပှၤလဲၤကိးသးလီၤ, နဖိမုၣ်သးပ့ၤနီၣ်သးလီၤ သးဘါထုကဖၣ်ကစၢ်ယွၤဧၢဒီး, နမ့ၢ်မၤစၢၤယၤန့ၣ် ယဖိမုၣ်တမ့ၢ်ဘျါန့ၣ် ယကစူၢ်က့ၤညိကွံာ်တၢ်သ့ၣ်တဖၣ်အံၤလီၤ. သးဟဲက့ၤလီၤန့ၣ် အခီပညီတဘျီခံဘျီသးတဲဒ်န့ၣ် ကစၢ်မၤစၢၤသးန့ၣ်, နာ်က့ဒီးသးတကနၣ်ဘၣ်နီၤ, သးတကနၣ်ဘၣ်အဃိလၢခံန့ၣ်, ဟဲက့ၤတုၤဘျီဒီး မၤတပူၤမၤတန့ၢ် ဖိမုၣ်တသံ, သံလီၤန့ၣ် တချုးသးဝံၣ် တသံန့ၣ် သးဝံၣ်တၢ်သးဝံၣ်တယုၢ်ဒဲးဒၣ်, အကတၢၢ်န့ၣ် ကစၢ်ယ့ၣ်ၡူးဆှၢယၤဆူထါ ဆူဟံၣ်န့ၣ်, တဘျီသးကနၣ်တၢ်သးဝံၣ်န့ၣ် ဘၣ်ဒိဘၣ်ထံးလီၤတုၤလၢ သးလဲၤဘါယွၤတဘျီလၢ်တၢ်သးဝံၣ်တယုၢ်မ့ၢ်သီထီၣ်န့ၣ် သးသ့ၣ်နီၣ်ထီၣ်သးဖိမုၣ်တဂၤလီၤ. မ့ၢ်လၢသးနာ်န့ၢ်သးတၢ်ကူၣ်ဘၣ်ကူၣ်သ့မး အဝဲန့ၣ်တခါ, ဒီးအဝဲန့ၣ်တဲဒၣ်လၢ တၢ်လၢယပာ်န့ၣ် အဝဲန့ၣ်ပတဲလဲၣ် အဝဲမ့ၢ်ပှၤလၢအနာ်ကစၢ်ယွၤ မ့ၢ်တဲ နာ်ကစၢ်ယွၤ, တၢ်လၢကစၢ်ယွၤန့ၣ် သးဃ့တၢ်န့ၣ် ကစၢ်ယွၤတဒိကနၣ်တူၢ်နီတခါဘၣ်. သးဃ့တၢ်န့ၣ် ကစၢ်ဟ့ၣ်သးလီၤ. ဘၣ်ဆၣ်သနာ်က့ဒီး တုၤဟီၣ်ခိၣ်ဖိအသိး သးလီၢ်ကီတၢ်ကူၣ်ဘၣ်ကူၣ်သ့, အဘျီန့ၣ် သးလီၢ်ကီလၢ အခီပညီဒ်တဲ သးကဘၣ်ကဲထီၣ်သရၣ်ဖးဒိၣ်တဂၤ ပှၤဘၣ်အိၣ်လၢသးဖီလာ်လီၤနီၤ. အဘျီန့ၣ် သးလဲၤလၢသရၣ်တဂၤအအိၣ်လီၤ. သးတဲသရၣ်ဧၢဒဲး, သးလီၢ်ကီသးကဘၣ်ကဲထီၣ်သရၣ်ဖးဒိၣ်တဂၤလီၤအဃိဒီး သုန့ၣ်သးမၤနီၤ. ဘၣ်တဲဒၣ် သရၣ်တဂၤကိးဒီး ကိးဝဲဒၣ်အနးတဟဲဘၣ်. တဲနၤန့ၣ်မ့ၢ်ပှၤခရံာ်ဖိဧါ တဲ, မ့ၢ်သးမ့ၢ်ပှၤခရံာ်ဖိဒဲး. အါ နမ့ၢ်ပှၤခရံာ်ဖိဒီး ပကိးနၤ ပသ့နၤမၤတန့ၢ်ဘၣ်န့ၣ်. ဘၣ်န့ၣ် တၢ်လၢပှၤခရံာ်ဖိန့ၣ်အိၣ်ဒီးအစိကမီၤန့ၣ် သရၣ်တဲသးဒ်န့ၣ်နာ်က့ဒီး သးအိၣ်ဒၣ်လဲာ် သးအဲၣ်ဒိးကဲထီၣ်မၤသရၣ်ဖးဒိၣ်တဂၤလီၤ. ကိးသးဘျီန့ၣ် တဲဒၣ် ကဲမ့ၢ်ဒ်န့ၣ် နမ့ၢ်အဲၣ်ဒိးကဲထီၣ်နီၢ်ကီၢ်န့ၣ် သရၣ်န့ၣ် မၤကအီၣ်ကီၢ်န့ၣ် လဲၤကွၢ်နုာ်လၢယမၤတၢ်ဘူၣ်တၢ်ဘါအလီၢ်ဖဲန့ၣ် အိၣ်သံကဒီးဝဲတၢ်မနီၤ ဖျီဒဲးအမှံဒဲးမ့ၢ် ဃီၤသူဃီၤသးတကွံသးလဲၤ လဲၤအူဆါလီၤဖဲန့ၣ် သၢဘီ မ့ၢ်ဝံၤတဟဲက့ၤ ယကသွံန့ၢ်နၤမး. သးလဲၤနုာ်ဘျီဃီန့ၣ် လံာ်စီဆှံဒီးဖဲလံာ် ယဲၢ်မိၤၡ့အဆၢဒိၣ် 5 အဆၢဖိ 7, 8 ထဲန့ၣ် သီထီၣ်လၢသးနၢ်ပူၤလီၤနီၤ. ယတဖးထီၣ်ဘၣ်, ယမ့ၢ်ဖးထီၣ်သုကသ့ၣ်ညါလီၤ. သုမ့ၢ်အဲၣ်ဒိးသ့ၣ်ညါဒီးဖးနီၤ. ယဲၢ်မိၤၡ့အဆၢဒိၣ် 5 အဆၢဖိ 7, 8 ဖဲန့ၣ် သီဝံၤသီ သီဝံၤသီ သီဝံၤသီ, အဘျီသးက့ၤထီၣ်လီၤ. သးက့ၤထီၣ် သရၣ်ကိး နၤတဂၤ နတဘါထီၣ်သးတၢ်ဂီၤဒံးဘၣ်. ဘျီသးလဲၤနုာ်ကသီတဘီ, လံာ်စီဆှံခီန့ၣ်သီလံ, သီဝံၤသီက့ၤ သီဝံၤသီက့ၤ သးက့ၤထီၣ်. ပှဲၤဒီးသၢဘျီ, မ့ၢ်န့ၣ် တသ့ဘၣ်တဲဒၣ်, နဒ့မၤတအီၣ်ဘၣ်အဃိန့ၣ်က့ၤဒဲး, ဟးသးဆိပိာ်ခွါတၢ်လၢမၤမၤတုၤအကဲထီၣ်, သးဝးနုာ်ဘျီဃီန့ၣ် သီလီၤဘျီဒီးသီလီၤ အစထီၣ်တဲာ်လၢၤဘၣ်. သနာ်က့ဒီး ပိာ်ခွါအံၤသးမၤန့ၣ် ယမၤလီၤသးတီၢ်အူဆါလီၤတဘျီဃီ, လံာ်စီဆှံအဆၢဝဲန့ၣ် အမၤပံ တသီလၢသးနၢ်ပူၤဘၣ်. စးထီၣ်ဖဲန့ၣ် သးက့ၤထီၣ်ဘျီ သရၣ်သ့ၣ်ထီၣ်မီၢ်န့ၣ် အါအီၣ်တဘျီဃီလီၤ, အါ ကနၣ်သးဆိကမိၣ်, သရၣ်တဲသး, နမ့ၢ်က့ၤလၢကဲန့ၣ် နကထံၣ်ဘၣ်တၢ်, တၢ်လီၤတိၢ်လီၤဆီနတဘၣ်ပျံၤဘၣ်, နမ့ၢ်ပျံၤန့ၣ် ကအီၣ်က့ၤနၤလီၤ. သးက့ၤလီၤန့ၣ် က့ၤက့ၤဘူးတုၤလၢသဝီန့ၣ်, သးကွၢ်သိလၢသခီတဆူၣ်အဖီခိၣ်န့ၣ် အဒ့တဒ့န့ၣ် ဂီၤလီၤသးလၢကျဲဒ်အံၤ, တၢ်ဖးဒိၣ်တဒုမ့ၢ်မလဲၣ်တဲဘၣ်, မ့ၢ်ဒီတကးတၢ်မလဲၣ် အိၣ်လၢသ့ၣ်တီၢ်လီၤစု, ကွၢ်လီၤလၢကျဲမုၢ်ခိၣ် ဟါ သးက့ၤတဘူးလၢၤဘၣ်, တၢ်ဝဲအံၤ ဘၣ်မၤဒ်လဲၣ်. တဘျီသးဆိကမိၣ်တၢ်တဘၣ်လၢၤဘၣ်, ဒီးမုၢ်ကဟါလံ, သးက့ၤဖဲဒ်သးက့ၤတဘူး သးဘၣ်ပာ်ဆိကမိၣ်ဒီးက့ၤသရၣ်တဲသးမုၢ်ကလံ, သးဆိကမိၣ်သးနာ်န့ၢ်လီၤသးသးအဃိ, အခဲအံၤ ဆူမဲာ်ညါသးကဘၣ်ကွၢ်ဆၢၣ်မဲာ်တၢ်ဒ်အသးတသ့ၣ်ညါဘၣ်အဃိဒီး သးဟံးထီၣ်ယမိၢ်အနံၣ်, သးပဲလီၤသးခိၣ်သးဃံ သးဝးနုာ်လီၤဃီဖီလာ်, သးဝးလၢနံၣ်တဝီဖီလာ်, ဝံၤဒီး မုၢ်နၤခီသးမ့ၢ်သးကဆၢထၢၣ်ဂီၤခီလဲၣ်နီၤ, မ့ၢ်ကသရၣ်မၢမ့ၢ်သးအီၣ်ထါတခွါန့ၣ်, ပှဲၤခွါဖိတဖျၢၣ် လၢဖါတံၢ်ခွါတဖျၢၣ်ပူၤန့ၣ် သးအီလီၤ, လီၤဆူပှဲၤလၢချီပူၤ, လီၤဆူပှဲၤအဂ့ၢ်လၢသးဂီၢ်ဘၣ်သးလဲၣ်နီၤ. သရၣ်တဲဝဲဒၣ် နတၢ်ဟးထီၣ်လံ, ဘၣ်ဆၣ်နတၢ်အိၣ်တ့ၢ်လံနီၤ. ကိးညါဒ်တဟးထီၣ်လၢနမဲာ်ချံဘၣ်, မ့ၢ်ဟးထီၣ်ဒီးနမဲာ်ချံ နမဲာ်ချံဘျီၣ်လီၤ. ဒီးသရၣ်ဟီထီၣ်န့ၢ်သး, သနာ်က့ဒီးတလၢာ်ဒံးဘၣ် တဲဝဲဒၣ်နီၤ. အဝဲ ဝံၤဒီးအဝဲန့ၣ် သးပာ်ကသံၣ်ဖီကသီဖိသ့ၣ်တဖၣ်ထဲဒီး အစွါထဲပနီၤ, ကလံၤမုၢ်ကလံၤမုၢ်တဟဲလၢၤဘၣ်. အဝဲန့ၣ်ထဲန့ၣ် ဖဲန့ၣ်န့ၣ် ပှၤကညီန့ၣ် အပှၤပျံၤသး, လၢသဝီဖး သဝီပူၤဖးဒိၣ် သရၣ်ဖးဒိၣ်တဂၤန့ၣ် ထံၣ်သးန့ၣ်ပျံၤသး အဲၣ်ဒိးမၤသးမနီၤ, အဲၣ်ဒိးမၤသး, သနာ်က့မၤသးတန့ၢ်ဒၣ်ခိၣ်သၢ အခိၣ်သူလီၤထဲစီ. အဝဲဒၣ်တဲဝဲဒၣ် တဘျီန့ၣ် သးလဲၤအီ သးအီ သးဟးဒီးသးသကိး သးအီတၢ်ထံ, သးအီတၢ်ထံဒီးသးသကိးတဂၤန့ၣ် အသးတဘျၢသးဖီခိၣ်သးသ့ၣ်ညါ, အဝဲဖဲအဝဲဘိလီၤန့ၣ်သး သံတခွါဆၢဒီးန့ၣ် သးသ့ၣ်ညါခွါလီၤတဲဒၣ်, ဒီးသးအီနီၤ, သးအီဒီးသးဝဲဒၣ်တဘၣ်သးနီတမံၤ, ဖဲန့ၣ်ယမိၢ်ဝဲဖဲဆါတၢ်န့ၣ် ယမိၢ်ကိးကလူလီၤဘျီန့ၣ်, သးဆိကမိၣ် ပမ့ၢ်ပိာ်ခွါဒ်သိးသိးလီၤ ပတအဲၣ်ဒိးမၤလိာ်ပသး သနာ်က့ဒီး အဝဲမၤယၤဒ်ယကဘၣ်မၤ သးဒုးအီလီၤက့ၤ ယမိၢ်ထံတခွါ, တဘျီဃီလၢန့ၣ် အဝဲကိးကလူလီၤနီၤ, အဖဲဆါကိးကိးဘျီဒီး ဃ့ကညးဝံသးစူၤလီၤ သးမၤကဘၣ်မၤနၤ သးတဲ ပမ့ၢ်ဒၣ်ပိာ်ခွါဒ်သိးသိးလီၤ, ဒီးပတဘၣ်မၤလိာ်ပသးဒံးဘၣ်. ဘၣ်ဆၣ်ဒီးလၢခံကတၢၢ်န့ၣ် ယမိၢ်န့ၣ် အဝဲဒိးန့ၢ်ဘၣ်တၢ်ဆါတခါစးလၢဟၢဖၢဆါန့ၣ် ဆါလီၤ ဆါဆါဆါတၢ်လၢခံန့ၣ် ကူစါလီၤနီၤ, မ့ၢ်ဆါန့ၣ် သးယီၤန့ၢ်အဲၣ်ဧါတဲဒၣ်, သးယီၤန့ၢ်အဲၣ်ဧါတၢ်ကိးညါလီၤ. ဘၣ်ဆၣ်ဒီးဆၢကတီၢ်ဘၣ်ဒီး ယမိၢ်န့ၣ် အဝဲခုနီၤ, အဝဲမၤတၢ်ခဲလၢာ်လီၤ. တၢ်လၢယပၢ်န့ၣ် မၤခုတၢ်မၤတကနၣ်နီတခါဘၣ်, မၤတၢ်လၢတၢ်ဂၤ တၢ်ဖံးတၢ်မၤလၢအဂၤလီၤ. မၤဒီး ဟံၣ်ဃီတၢ်ဖံးတၢ်မၤမ့ၢ် ခုတၢ်မၤတဂၤဃီလီၤ. အဝဲန့ၣ်ယမိၢ်နီၤ, ယတဲလၢယမိၢ် တမ့ၢ်မိၢ်မုၢ်နံၤဘၣ်နီၤ, ဘၣ်ဆၣ်ယအဲၣ်ဒိးတဲမး ယပၢ်တကနၣ်လၢ ဘၣ်ဃးလၢမိၢ်တၢ်မၤ အဝဲတကနၣ်ဘၣ် လၢပၢ်တၢ်မၤလီၤ. ဒီးယမိၢ်ကသံလီၤဘျီန့ၣ် သးမၤမၤတန့ၢ်လၢၤဘၣ်လၢယမိၢ်သံ, ယမိၢ်သံသးဆိကမိၣ်, သးဆိကမိၣ်လၢကသံၣ်ဖီသီဖီသးအံၤ သးပာ်လုၢ်ပာ်ပှ့ၤ သးပာ်ဒိၣ်ပာ်သွါ, အလၢကတၢၢ်လၢစုဒီး သးမၤဘၣ်သံလီၤအခီပညီဒိၣ်ဘၣ်, သးဟံးသးတၢၢ်ဝံၤခဲလၢာ်ခဲဆ့လီၤ. သးတၢၢ်ဝံၤခဲလၢာ်ခဲဆ့လီၤ. ပှၤကညီနၢ်ဟူဝဲဒၣ်အံၤ ပှၤတဂၤန့ၣ် လၢညါအလၢာ်တဖၣ်ကသံၣ်ဖီသးဂ့ၤဒိၣ်မးလီၤ. ဒီးဘၣ်မနုၤဘၣ်တၢၢ်ဝံၤလဲၣ်. သးတဲအီၤတၢ်ဝဲန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. သးဝဲသးစူးကွံာ်ညိကွံာ်လီၤ. သးစူးကွံာ်ညိကွံာ်လီၤ ဒီးသးတမၤလၢၤဘၣ်. ဒီးဘၣ်ဆၣ်သနာ်က့ဒီး သးစူးကွံာ်ညိကွံာ်ခဲလၢာ်ခဲဆ့လံ. သနာ်က့ဒီးဒ်မ့ၢ်သးမၤတ့ၢ်လံတၢ်အၢတၢ်သီအဃိန့ၣ်ဒီး မုၣ်ကီၤလံၢ်အစုပှၤသီအိၣ်လၢသးပူၤန့ၣ် ဟးမၤတလၢာ်ဘၣ်. သးဃ့တၢ်လၢကစၢ်ယွၤလၢညါန့ၣ် သးမ့ၢ်ဃ့တၢန့ၣ်တၢ သးမ့ၢ်ဃ့ခံန့ၣ်ခံလီၤ. ခဲသးဃ့လၢကစၢ်ယွၤန့ၣ် ကဘၣ်န့ၢ်ကတံာ်တာ်လၢအနံၣ်တဖၣ်အနံၣ်, ခံနံၣ်သၢနံၣ် သးဘၣ်ကွၢ်တၢ်ဆၢကတီၢ်မးန့ၣ် သးန့ၢ်ဘၣ်လီၤမး. အဝဲန့ၣ်မ့ၢ်ဒၣ် တၢ်စူၢ်တၢ်နာ်တဖၣ်လၢ ယပၢ်ဝဲပာ်ဖျါထီၣ်ဝဲလီၤ. ဒီးအဂ့ၢ်တခါန့ၣ် ယပၢ်န့ၣ်မ့ၢ်ပှၤတဂၤလၢအဒူဝဲ, မ့ၢ်ပှၤလၢအဒူအဃိာ်ကတိၤတၢ်သ့, အိၣ်လၢမ့ၢ်ပှၤလၢအဒူ မ့ၢ်ပှၤလၢအဒူအဃိာ်ဒီးကတိၤတၢ်သ့, ဖဲဒၣ်ဖိသၣ်အခါန့ၣ် ပတသ့ၣ်ညါဒ် သဝီသးပှၢ်တဲလၢဖဲန့ၣ်အခါန့ၣ်မ့ၢ်ကီၢ်စံၣ်နီၤ အိၣ်ကထါဘၣ်, အိၣ်ကထါဖဲန့ၣ်အခါန့ၣ် ထံဒုးမုၢ်ကီၢ်တပၢၢ်န့ၣ် သဝီသးပှၢ်ဖဲန့ၣ် ပှၤမၤလီၤနၤန့ၣ် နဘၣ်လဲၤလီၤ. တၢ်ပှဲၤလၢအိၣ်လၢကီၢ်သ့ဒၢလၢ လၢပသဝီန့ၣ် နဘၣ်လဲၤန့ၣ် နခီန့ၣ်ကတံာ်တာ် 3 နၣ်ရံၣ်, တနံၤတဘျီ 20 ဘျီ တနံၤတဘျီ 20 ဘျီ ကိးမုၢ်နံၤလီၤ. အမၤမၤတကဲလၢၤဘၣ် တဘျီန့ၣ် သးဆိကမိၣ်ကွၢ် တၢ်ဒူဖိသဝီဖိန့ၣ် နဘၣ်ကူအကၤတၢ်ဒူဖိသဝီဖိတၢ်ကူတၢ်ကၤ ဘၣ်ဃးလၢသုတၢ်ကူတၢ်ကၤနကူန့ၣ်သ့ၣ်ညါလၢ နသးသမူတထီဘၣ်. အဝဲထံၣ်နၤဒုးမၤကတၢၢ်နၤလီၤ. ဖဲန့ၣ်န့ၣ် သးတဲဃာ်လၢဟံၣ်, သးတဲဃာ်, တနံၤညါအံၤန့ၣ် ယဟဲက့ၤမ့ၢ်တုၤန့ၣ် ဟဲက့ၤတုၤ, ယမ့ၢ်ဟဲက့ၤမ့ၢ်တတုၤသ့ၣ်ညါလၢယသံလံလီၤ. သးတဲဃာ်လၢဟံၣ်ဖဲန့ၣ်, သးကလ့ဃဲၤဘၣ် ဖဲန့ၣ်ယၤပှၤပိာ်ဃဲၤသ့န့ၣ် ဃဲၤဖးထီထီန့ၣ် ကနနန နထိလီၤစဲန့ၣ် ကလံၤအူအလီၤန့ၣ် ခိၣ်သူထီၣ်တဲာ်ညီ, ဘျီဒုးသးပူၤလၢ သးလၢဝံဃာ်ဃဲၤတဘ့ၣ်, သးကူဒီးသုအဘီဘံၣ် သုအကူအကၤ သုအခိၣ်ဖျီၣ်, ဘျီသးလဲၤမ့ၢ် pistol တပာ်ဘၣ် ပာ်ဃဲၤတဘ့ၣ်လီၤ. သးလဲၤလီၤ တနံၤညါတဲလီၤ ကစၢ်ယွၤဧၢ, တနံၤညါအံၤနမ့ၢ်ဆီတလဲသုခိၣ်တဂၤ သးန့ၣ်ဆီတလဲ, နမ့ၢ်တဆီတလဲန့ၣ် အဝဲမ့ၢ်တသံယသံလီၤ. သးတဲကစၢ်ဒ်သးလဲၤလီၤ. သးလဲၤလဲၤလဲၤတုၤတဘျီဃီန့ၣ် အဝဲကွၢ်သးတဘျီဃီန့ၣ် လီၤကမၢကမၣ်န့ၣ်, တဘျီကွၢ်ဝဲသးကပာ်ထံၣ်ဝဲလၢဃဲၤတဘ့ၣ်, ဘျီကွၢ်သးလီၤသးသး အပှၤတဂၤဒ်ဟဲကမၤတၢ်လီၤ. အဘျီ အတၢ်ဆိကတၢၢ် အတၢ်ကတိၤန့ၣ် ဆီတလဲသးတဘျီဃီလီၤမးနီၤ. အဝဲန့ၣ်မုာ်, ဘျီသးဟဲက့ၤသးတဲအီၤ သးဆိကမိၣ်လၢ နမ့ၢ်ပာ်ဒူသးဒုးဃဲၤဘ့ၣ်ဝဲသးထုးထီၣ်ကျီၢ်တၢ်တဲာ်နကီးလီၤ. သနာ်က့ဒီးတပာ်ဒူသးဘၣ်အဃိန့ၣ် အသးသမူလၢထူၣ်ဖျဲး သးအိၣ်န့ၣ် သးသမူထူၣ်ဖျဲးဃီလီၤနီၤ. ဒီးအဝဲန့ၣ်မ့ၢ် ယပၢ်န့ၣ် အဝဲကတိၤတၢ်သ့န့ၣ် အူကလံၤယုၢ်နီၤ. ဟါ မ့ၢ်အူကလံၤဒီးတံၤဖိသကိးဖိသ့ၣ်တဖၣ်န့ၣ် ယမ့ၢ်လဲၤတဲတၢ် အါ နပၢ်လၢညါဝဲတဲတၢ်ဒ်လီၤ တဲတၢ်ဒ်လီၤန့ၣ် အဝဲတဲနံၤတဲအ့ၣ်တၢ်သ့ ကတိၤတၢ်သ့. အဃိဒီးယတဲလၢ ယဲန့ၣ်ယတၢ်ဘၣ်ထွဲဒီးယပၢ်, ယတၢ်ဘၣ်ထွဲဒီးယပၢ်န့ၣ် မ့ၢ်ပှၤတဂၤလၢ အဒူၣ်, အဝဲသိၣ်လိယၤလီၤ ဟါလၢအဝံနံၤန့ၣ် နခွါနဘၣ်ဘါယွၤ နဘါနၤနဖိသၣ်နသ့ၣ်ညါနီၤ. အဝဲအိၣ်လၢပှၢ်လၢ်ကျါန့ၣ် ဖးလံာ်စီ နကခါထိၣ်တဲခါထိၣ်တဂ့ၤ အိၣ်ဝံန့ၣ်ပှၤတခါဘၣ် ဟါတၢ်ကၢၣ်အီၤနီၤ. ဒီးဆၢကတီၢ်ဘၣ်ဒီး အဝဲမ့ၢ်သးအီၣ်လီၤမ့ၢ်န့ၣ် ဘါယွၤတဲမၤဘါယွၤ မ့ၢ်သးအီၣ်န့ၣ်ဘါယွၤ, ဒီးမ့ၢ်သးမံန့ၣ် နဘၣ်ဘါသးဝံၣ်တၢ်သးဝံၣ် သးဝံၣ်ပျါတၢ်သးဝံၣ်ဒံး ဒီးမ့ၢ်သးပၢၢ်ထီၣ်လၢဂီၤန့ၣ် နဘၣ်သးဝံၣ်တၢ်သးဝံၣ်အဝဲအံၤ အဝဲသးဝံၣ်ပျါယၤတၢ်သးဝံၣ်နီၤ. နဘၣ်မံ နတချုးမံန့ၣ် ဘါထုကဖၣ်အသးဝံၣ်ယွၤ တၢ်ဒီး နမ့ၢ်ပၢၢ်ထီၣ်န့ၣ် စံးဘျုးစံးဖှိၣ်ကစၢ်တၢ်သးဝံၣ်ဘါထုကဖၣ် အဝဲသိၣ်လိယၤ. အဃိဒီး တုၤမ့ၢ်ယဒိၣ်ထီၣ်န့ၣ် တၢ်ဖံးတၢ်မၤ ယဘၣ်ဘါယွၤလီၤ. အိၣ်ဘှံးနံၤန့ၣ် ဘၣ်ထီၣ်တၢ်မၤလိ, အိၣ်ဘှံးနံၤယလီၤစ့ၢ်နီၤ တဘၣ်ဟးမၤဘၣ်. ယမ့ၢ်ပာ်ကစၢ်ကွၢ်သး ယအိၣ်တသ့, ယပာ်ကစၢ်ကွၢ် အတနံၤအံၤသးတလဲၤ, ဟါ ယအိၣ်ဝဲလၢခံသးဂံၢ်မးသး ယလီၤစ့ၢ်နီၤမတၤကအိၣ်လဲၣ်နီၤ, ယအိၣ်တပျီဘၣ်ဒီး ယဘၣ်လဲၤလီၤ. ဒီးယမ့ၢ်ထီၣ်တၢ်မၤလိန့ၣ် ယလီၢ်ကီတဲသရၣ်မုၣ်ဘၣ်သံကွၢ်သးလီၤ. သရၣ်မုၣ်သံကွၢ်န့ၣ် ယအဲၣ်ဒိးစံးဆၢအီၤန့ၣ်ဒီး ဘၣ်ယိၣ်လၢပှၤကသံကွၢ်လၢ ပှၤစံးဆၢလၢယမဲာ်ညါအဃိဒီး ယမ့ၢ်က့ၤန့ၣ် သရၣ်မုၣ်ဟ့ၣ်လီၤလံ ယဖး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 န့ၣ် သရၣ်မုၣ်ကသံကွၢ်တၢ်ဝဲတက့ၢ်မး. သရၣ်မုၣ်သံကွၢ်န့ၣ် စံးဆၢ သရၣ်မုၣ်တသံကွၢ်န့ၣ် အါအံၤသးတမုာ်မးနီၤ. အခဲအံၤအဖိသၣ်ဒီး နဟ့ၣ်လီၤလံတဲက့ၤဖးတဖးဖး, မ့ၢ်အပၢ်တတဲစၢၤဟီမ့ၢ်. အဃိဒီး ခီဖျိလၢယပၢ်တဲအီၤန့ၣ် လၢခံကတၢၢ်န့ၣ် ယမၢအဘီလၢယကျိတအဲၣ်ဝဲဘၣ်. တၢ်အံၤမူဒါတမ့ၢ်ဘၣ်ကျိဘၣ်န့ၣ် ယဘၣ်ဘီကျိဘၣ်န့ၣ် အဝဲမးတလၢပယီၤဧါန့ၣ်နီၤ, တဲဝဲဒၣ်လၢနဘၣ်ဘါယွၤန့ၣ် အဃိဒီးနဒိၣ်ထီၣ်မၤမၤတၢ်သးခုကစီၣ်န့ၣ်ဒီး ဘျီဒီး လၢခံန့ၣ် လၢယသးစၢ်ဆၢကတီၢ်န့ၣ် ယဘူၣ်ယၤဘါယွၤသူၣ်ဝံၣ်သးဆၢဝဲကွၢ်ကွၢ်ကွၢ်ယံာ်လီၤန့ၣ် အဲၣ်ဒိးတဲဝဲဒၣ်, တဲဝဲဒၣ်နာ်က့ဒီး ခီဖျိလၢတဲတ့ၢ်ဝဲတၢ်ကတိၤလၢညါအဃိဒီး တဲဝဲဒၣ်ဒ်လဲၣ် နမၤတၢ် နီၢ်သးတၢ်မၤဒုးမၤသၢ, ဘၣ်ဆၣ်ဒီးနတၢ်အါတစဲး, အဲၣ်ဒိးတဲဝဲဒၣ်လၢ ယတမၤတၢ်လၢနီၢ်ခိဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး သးတတဲ, တ တမၤဒုတမ့ၢ်ဘၣ်ဒီး မၤဒုမၤန့ၣ် အခီပညီဘၣ်မၤနီၢ်ခိယီၢ်နီၢ်သးယီၢ်မ့ၢ်နီၤ. အတဲန့ၣ် ယသဘောပေါက်နီၤ ယနၢ်ပၢၢ်ကစီဒီ, ဒီးလၢတမ့ၢ်ယဖိသၣ်ခွါတီၢ်လံန့ၣ် ယဟဲလဲၤမၤတၢ် ယလဲၤဖံးလဲၤမၤတၢ်န့ၣ် ယဟဲက့ၤ ယဟဲက့ၤန့ၣ် အဝဲအိၣ်လၢဟံၣ်ဖီခိၣ်ဒီး သးဆိကမိၣ်လၢယကၢၢ် သးဆိကမိၣ်ကၢၢ်ဒီးမၤတၢ်တမုာ်ဘၣ်. အခဲအံၤသ့ၣ်ညါဖံးသ့ၣ်ညါမၤမၤတၢ်န့ၣ် ဘျီယနၢ်ဟူအတၢ်ကတိၤ တတဲဝဲလၢအထးခိၣ်သနာ်က့ဒီး တဲဝဲဒီးယနၢ်ဟူဘၣ် အိ ယပၢ်န့ၣ် သ့ၣ်ညါအဲၣ်လၢ ယဘၣ်မၤတၢ်လၢနီၢ်သးတကပၤအဂီၢ် လၢနီၢ်ခိတကပၤအဂီၢ်လီၤ. ယမ့ၢ်မၤထဲနီၢ်သး ယမ့ၢ်တမၤနီၢ်ခိန့ၣ် မၤတၢ်တသ့ကဘၣ်အဃိဒီး အဝဲသိၣ်လိယၤအဃိဒီးလၢခံန့ၣ် တၢ်ဖံးတၢ်မၤတသ့ဖဲသ့ ယမၤသ့မ့ၢ်နီၤ. ယမၤန့ၢ်သ့ဒိၣ်မုၢ်နာ်က့ တၢ်ထ့တၢ်လဲလၢယထ့သ့အီၤလီၤနီၤ. ပမဲာ်ယူၤနါယူၤအိၣ်နီၤ တမ့ၢ်လၢ ပမၤလိမၤဒိးဘၣ်တၢ်သနာ်က့ဒီး ပှၤတဲန့ၣ် ပဘၣ်ကနၣ် ပမဲာ်ယူၤနါယူၤန့ၣ်ဘၣ်အိၣ် အဝဲသိၣ်လိပှၤအဃိဒီး အဝဲကတိၤတၢ်န့ၣ် ပှၤပာ်လုၢ်ပာ်ကဲအီၤ ဖဲသ့ၣ်နီၣ်တဘျီန့ၣ် ပဟးပိာ်ခံနီၤ, တဘျီန့ၣ် ပဟးပိာ်ခံ, ပဟးပိာ်ခံလၢ ပက့ၤလၢသဝီ ဆူပသဝီန့ၣ် ပမိၢ်ကျီၢ်, ကျီၢ်န့ၣ်ကွၢ်နုာ်လၢသဲဆီၣ်ပူၤန့ၣ် ကျီၢ်ဆံဆဲၣ်ဒုန့ၣ်, တဘျီန့ၣ် တုၤလၢသဲဆီၣ်တၢ်န့ၣ် ကစၢ်တဲဒ်လဲၣ်ဒီး ဘၣ်မနုၤအဃိနဘၣ်ဟဲက့ၤကွၢ်နုာ်လၢသဲဆီၣ်ပူၤလဲၣ်. အခဲအံၤန့ၣ် နဘၣ်ဟ့ၣ်ယၤ နအခီၣ်လီၢ်တပူၤန့ၣ် 500 ဘး, ဖဲန့ၣ် ကနကနၣ် 500 ဘးန့ၣ် ခဲအံၤကမ့ၢ် 5000 ညါနီၤ. ဘျီဒုး တၢ်ကိးညံတပူၤညံတန့ၣ် ဖဲန့ၣ်ခါ ယတခွါအိၣ်တဂၤဒ် ယတခွါန့ၣ် အဝဲအိၣ်ဘၣ်ကၠိဘၣ်ဂီၢ် လဲၤကတိၤလီၤသးတဲတဲတဲတန့ၢ်ဘၣ်, ဟါ, လဲၤဘၣ်နဲနကတိၤတၢ်သ့လဲၤတဲတဘီ, သးတဲသုအိၣ်ဘၣ်ကၠိဘၣ်ဃီဂီၢ် သုတဲဒီး ဘျီယပာ်လၢသးလဲၤဂီၢ် သးတဲတန့ၢ်ဘၣ်, ဘျီသးတဲဒီးလဲၣ်, သးတဲဒီးလၢ အဝဲစံးထွဲမ့ၢ်နီၤ ပှၤတဂၤန့ၣ်စံးထွဲ, သုကဲသုးဖိအဆၢကတီၢ်န့ၣ် သုဟဲလၢသဝီပူၤ သုဟဲလၢယဟံၣ်ပူၤ ယကွဲအီၤသုမ့ၢ်အိၣ်ထံအိၣ် ကသူအိၣ်တၢ်မနုၤအိၣ်န့ၣ် တသးလီနီတခါ ယဒုးအီၣ်သု, အခဲအံၤ ယတဲဘၣ်သုတသ့ၣ်ညါအဃိ ယဟဲက့ၤဒုးလီၤဘၣ်ဖဲအံၤ ယဃ့ကညးနၤ ယဃ့ကညးနၤတအဲၣ်ဘျီဒုး တလီၤဆီလၢၤဘၣ်, သးတဲဂီၤတၢ်န့ၣ်ဘျီန့ၣ် ကစၢ်ယွၤအစိကမီၤမၤတၢ်ဘျီန့ၣ် အသးပြ့ၣ်လီၤဘျီဃီလီၤ ဘျီန့ၣ် ကဲထီၣ်တံၤသကိး, အဘျီကတိၤသ့တၢ်ဒၣ် ဟဲက့ၤလၢသးဟံၣ် ဟဲလၢသးဟံၣ်သးဃီန့ၣ် မံဖဲအံၤအိၣ်ဖဲအံၤနီၤ, ကစၢ်ယွၤမၤတၢ်မ့ၢ်နီၤ အဃိဒီး သ့ၣ်ညါလၢ ယပၢ်န့ၣ် အဝဲအိၣ်ဒီးတၢ်သ့တၢ်ဘၣ်လၢတၢ်စံးတၢ်ကတိၤ အဝဲအခီပညီန့ၣ် ဃုန့ၢ်ပှၤအတၢ်ကတိၤသ့မ့ၢ်နီၤ မ့ၢ်တဲန့ၣ်ဃုန့ၢ်ပှၤဒ်ဒီး စီၤအၤဘၡါလိာ်ဃုန့ၢ်ဝဲဒၣ်အပၢ်သးဒ်န့ၣ်နီၤ အဝဲန့ၣ် ဘူးပှၤတၢ်ကတိၤသ့ကဘၣ်တဲဒ်လဲၣ်န့ၣ် တဲဝဲသ့မ့ၢ် အဃိဒီးအဝဲကဒိၣ်ဒီး အဝဲကဲဘၣ်သဝီသးပှၢ်ကီးလီၤ အဝဲဖံးတၢ်မၤတၢ်န့ၣ်သ့ဝဲအါမး ဒီးမ့ၢ်ပှၤလၢအိၣ်ဒီးဂံၢ်ဒီးဘါတဂၤ အဝဲမ့ၢ်ပှၤသိၣ်လိပှၤလၢဘၣ်အဲၣ်ထူအဲၣ်ယွၤပာ် တၢ်လၢမ့ၢ်တကဲထီၣ်န့ၣ်မၤတဂ့ၤန့ၣ်နီၤ အဝဲသိၣ်လိပှၤအဃိဒီး သ့ၣ်ညါလၢတနံၤညါအံၤန့ၣ် သ့ၣ်ညါလီၤ လံာ်စီဆှံလၢယဖးဒီးမုၢ် သရၣ်မုၣ်ဖးဒီးမုၢ်ကအခီၣ်ထံးတီၢ် နီၣ်တီတသိးဃီန့ၣ် ဟ့ၣ်ဒီးတၢ်ကူၣ်သ့မ့ၢ်ဖိသၣ်အိၣ်ဒၣ်တၢ်န့ၣ် ကဒုးမဲာ်ဆါမူလီၤ. လၢညါန့ၣ်ယၤ ယပာ်တီၢ်ယၤဆူမးဆူလီၤ. ယပၢ်မ့ၢ်တီၢ်ဒီးဘျီန့ၣ် သးပ့ၤနီၣ်ဘၣ်သး အဝဲဟံးထီၣ်အနီၢ်ဒိၣ်န့ၣ် ဟံးထီၣ်အဆဲးထိလီၤယၤလၢ နသးဟးလီၤမၤလီၤဆိသံန့ၣ် သးတပၢၢ်လၢၤဘၣ် တပၢၢ်လၢၤဘၣ်အိၣ် ဟဲဖျိးဒီး ယသ့ၣ်နီၣ် ယပၢ်ကမၤယၤနးနးလဲၣ်. အိ လၢခံမ့ၢ် နီၣ်တီၢ်အီၣ်ယၤအဃိ မ့တမ့ၢ်နီၣ်တီၢ်မ့ၢ်တအီၣ်ယၤဒ်တမ့ၢ်လၢ ယကဲထီၣ်ဘၣ်ပှၤကညီတဂၤဘၣ်နီၤ ယဆိကမိၣ်ဒီးက့ၤဒ်အံၤနီၤ. ဒီးကတိၤဒိအဆၢဒိၣ် 29 ဒီးအဆၢဖိ 17 ဧါ, အဝဲတဲဒၣ် တီၢ်ဖိခွါတက့ၢ်ဒီး အခီပညီန့ၣ် ကမၤမုာ်နသးဒီး အိ တီၢ်နီၣ်တီၢ်နဖိခွါန့ၣ်မၤမုာ်နသး ဒ်လဲၣ်ဃီလၢကျဲဒ်လဲၣ်ဃီလဲၣ်ဒီး အခီပညီန့ၣ် နမ့ၢ်တသိၣ်အီၤသီအီၤဘၣ်ဖုးအတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ် နမ့ၢ်တသိၣ်အီၤသီန့ၣ် ကအိၣ်မူဒၣ်ဒ်န့ၣ်န့ၣ် ကဒ်သိး စီၤအၤဘၡါလိာ်ဧါ. ယဆိကမိၣ်က့ၤဒ်န့ၣ် လၢတၢ်န့ၣ်အကအိၣ်အဃိဒီး ပဝဲလၢမ့ၢ်ဖိသ့ၣ်တဖၣ် ပပာ်ကတီၢ်ပှၤလီၤ သးဒိၣ်တဂ့ၤ, ပပာ်တီၢ်ပှၤလၢပကဘၣ်ဂ့ၤထီၣ်အဂီၢ်, ယဲယပာ်တီၢ်ယၤ, ယပာ်တီၢ်တခါထူတကျးယၤ နအီၣ်မ့ၤနဟီၣ်ဂၤ, နဟီၣ်နကဲဒီးဘီလိလီၤ. အဃိန့ၣ် ယတိၢ်နီၣ်သးလၢပှၤသရၣ်မုၣ်ဖဲန့ၣ်ခါ သရၣ်မုၣ်တဂၤတဲဒၣ် တၢ်တဂၤမ့ၢ်တီၢ်ဖိနီၤ တီၢ်သံတီၢ်မး, ဒီးယပာ်စၢဃာ်ယၤ ဒ်သိးကျီၢ်သးန့ၣ် စၢဃာ်ယၤတၢ်ဃးအ့ၣ်လီၤ သနာ်က့ဒီးယလီၤ. ယပာ်မ့ၢ်တစၢဃာ်ဘၣ်ဖုး ယမ့ၢ်တတီၢ် ယမ့ၢ်တထူတကျးယၤဒုး တမ့ၢ်ယကမၤသး ယကအၢထဲလဲၣ်နီၤ. အဃိဒီးခဲအံၤဒီးမးယအၢဒံးအဃိနီၤ တၢ်ခဲလၢာ်ခဲဆ့န့ၣ် ဖဲအိၣ်ပျဲၢ်ထီၣ်လၢပၢ်နီၤ ပၢ်တၢ်ဂ့ၢ်တၢ်ဝါဒုးအိၣ်အါမး အဝဲလုၢ်ကျဲးစၢးပှၤလၢတၢ်လုၢ်အီၣ်ပှၤလၢလၢပှဲၤပှဲၤလီၤ. ပတဲလၢတၢ်ဆၢကတီၢ်လၢပတဲ ဖၠါလ့ဖၠါဆၢကတီၢ်န့ၣ် ပှၤအီၣ်ဘၣ်တၢ်ပီၢ် ပှၤအီၣ်ဘၣ်တၢ်မနုၤမနုၤ ပဝဲပအီၣ်ဘၣ်မ့ၤ ပအီၣ်ဘၣ်ကသူတကးဘၣ် ဟးတလဲအီၣ်န့ၢ်ပှၤ ကသူလၢဃုသးလၢ ခီအညၣ်ဆီမံၤညါ က့ၤဒုးအီၣ်ပှၤလီၤ ပီၢ်ဘၣ်လီၤ လီၤကမၢလီၤကမၣ်ဒီသဝီညါန့ၣ် ပှၤဘၣ်အီၣ်တၢ်ကပီၤ ပှၤဘၣ်လဲၤဟးဘီဘီၣ်ဘၣ်အီၣ်ဘီၣ် ပဝဲပအီၣ်ဘၣ်မ့ၤတကး ပအီၣ်လီၤသူလီၤပလ့ၤဒၣ်လဲာ်လီၤ. အဝဲအံၤန့ၣ်သ့ၣ်ညါလၢပၢ်တဂၤအံၤ အတၢ်ဂ့ၢ်တၢ်ကျဲးစၢးအဃိလီၤ. ယဖိ ကအီၣ်ဘၣ်တဝံၤန့ၣ် ယကီၢ်တကဲဘၣ်. အဝဲကျဲးစၢးဟ့ၣ်လီၤဂံၢ်ဘါ ကဘၣ်ဃုအီၣ်လၢမုၢ်ဆါလၢမုၢ်နၤန့ၣ် မၤဝဲလီၤ. တဂၤဒ်န့ၣ် ယသ့ၣ်ညါလၢယဖိသၣ်အခါန့ၣ် အီကံတဘ့ၣ်န့ၣ် 20, ဖဲန့ၣ်န့ၣ် အီကံပှၤကးဘၣ်ဒီး အီကံလၢအဘၣ်လီၤနီၤ. အီကံအဘါလီၤ. ဖဲန့ၣ်အခါန့ၣ် ယဝဲ ယတခွါန့ၣ် အသးပှၢ်အဒိၣ်န့ၣ်ယါ အဝဲအိၣ်ဒီးကလီၤပနၢ်တဲ တၢ်ဝဲကးဘၣ်သ့ၣ်န့ၣ် အီကံတဘ့ၣ် 20 န့ၣ် ဝဲပတနၢ်ဟူနီတဘျီဘၣ်သ့ၣ်ညါလီၤ. သးကးဘူး ယကးဘူးအီကံတဘ့ၣ်န့ၣ် 20 ယတိၢ်နီၣ်ဒ်ပဖိသၣ်အခါန့ၣ် ကးတံၢ်ယအိၣ်လၢအသးနါပှၢ်န့ၣ် ပကွၢ်အဂ့ၤနီၤ အီကံန့ၣ် အပၢ်ယီၤ ယတိၢ်နီၣ်ဒီးဘၣ်ဆိဒီး အပၢ်ယီၤန့ၣ်ဒီး ယကးဘၣ် ယပာ်ကဖၢလၢသး ဘၣ်လၢယပာ်တဲလၢသးဝဲသးဖိသၣ်အခါန့ၣ် သးပာ်တဲသး ဖိခွါ နသးဟံးဘီဘံဧါ နသးဟံးအီကံဧါ. သးကနၣ်အပိာ်ခွါဧၢ မ့ၢ်ဟံးဟံးလၢဘီဘံခါဧၢ, နကးအီကံအီ နဒံးလီၤစဲးပှၤကွၢ်တပျီဘၣ်မး, သးကဟံးဘီဘံလီၤ နမ့ၢ်ဘၣ်တန့ၢ်ဘၣ်အီကံဘၣ်န့ၣ်ဒီး သးဒီပုၢ်ဝဲၢ်ခံဂၤ ဘၣ်ဟံးဘီဘံ, သးဘၣ်ဟံးဘီဘံလီၤ အီကံဒ်မ့ၢ်တအိၣ်ဘၣ်ဆိလီၤ. အဃိဒီးလၢအဖိသၣ်ခါန့ၣ် တူၢ်ဆါသးသ့ၣ်ညါဝဲဒၣ်အဃိဒီး ဝဲအပဒိၣ်ထီၣ်န့ၣ် ပအိၣ်ဘၣ်ဂ့ၤဂ့ၤဘၣ်ဘၣ်ဘၣ်လၢလၢပှဲၤပှဲၤ တကးဘၣ်ဟ့ၣ်န့ၢ်သးပှၤကစၢ်ယွၤ ဒီးပကဘၣ်ကဲမ့ၢ်ပှၤလၢအခုဖံးခုမၤ တုၤလၢမုၢ်မဆါတနံၤအံၤ ပသ့ၣ်ညါဘၣ်ကစၢ်ယွၤအဃိ မ့ၢ်လၢယပာ်အဃိလီၤ. အဃိဒီးယနာ်လၢ ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဒီးပပၢ်သ့ၣ်တဖၣ် သုပၢ်န့ၣ်ကန့ၢ်နါ ကဂ့ၤနါန့ၣ် ယပၢ်ကအိၣ်စ့ၢ်ကီးဝဲ, သုပၢ်မ့ၢ်အၢန့ၣ် ပာ်နာ်က့ ဃုလၢအတၢ်ဂ့ၢ်တကွဲး, တၢ်ဂ့ၢ်တကွဲးန့ၣ်မ့ၢ်တၢ်ဆိၣ်ဂ့ၤလၢပဂီၢ်, တဘၣ်တဲလၢယပၢ်အၢသံတကျၢတကျါတဂ့ၤ, နပၢ်မ့ၢ်တအိၣ်ဖျဲၣ်နၤန့ၣ် နကဲထီၣ်ပှၤကညီတသ့ဘၣ်နီၤ. အဃိဒီးနီၣ်တီတၢ်သိၣ်ဃီၤန့ၣ် ဟ့ၣ်ဒီးတၢ်ကူၣ်သ့ မ့မ့ၢ်ဖိသၣ်အိၣ်ဒၣ်တၢ်န့ၣ် ကဒုးမဲာ်ဆါအမိၢ်လီၤ. ဒ်ပၢ်သးအိၣ်ဖိအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. တၢ်ဘျုး.